အစှၤချဲကွၢ်ဒ့လီၤ 2025 နံၣ် လါစနဝါရီ 28 သီ မုၢ်ကနံၤယီၤ ယကလီသ့ၣ်ယၤအံၤဘၣ်နသ့စပြၢနီဘိ AA မၤန့ၢ် အောင်လ လခၢၣ်ပကိခၢၣ်စး မိုးထီတောင်သုတ်လမ်းယီၤအကြောင်းနီၤလီၤ. အောင်လ လခၢၣ်စုခၢၣ်နီၤဒဲး ပကိခၢၣ်နီၤအစၢမွဲ တောင်ကုန်းဝိတ်ဒီး သုတ်ခေါက်စၢ မိုးထီတောင်သုတ်လမ်းယီၤ လါစနဝါရီ 27 သီ မုၢ်နၤနီၤ အာရကန်သုတ်မို့ AA မၤန့ၢ်ဝံၤအကြောင်း AA ဘိးဘၣ်သ့ၣ်ယၤအသိး ပသ့ၣ်ယၤဘၣ်နီၤလီၤ. ကမၤန့ၢ် လခၢၣ်ခိၣ်လီဒီခိၣ် မိုးထီတောင်သုတ်လမ်းယီၤအဂၤ လါစနဝါရီ 21 သီနီၤ AA နီၤ စးထၢၣ်ဒုးစၢၤစၢၤဂီၤ ထၢၣ်ဘၣ်ယဲၢ်သီ လါစနဝါရီ 26 သီနီၤ မၤန့ၢ်ဝံၤအကြောင်း ကွဲးထၢၣ်သိး ပသ့ၣ်ယၤဘၣ်လီၤ. မွဲစဒိးစံးယၤဘၣ် သုးစပိစလိလဖး ကျီသူကျီသးလဖးဒဲး သုတ်ခေါက်စၢအသံစွါလဖး မၤန့ၢ်ဝံၤဒဲးအကြောင်း လီၤထၢၣ်ဝံၤသိး ပသ့ၣ်ယၤဘၣ်လီၤ. အောက်ထၢၣ်လၢ လခၢၣ်ခိၣ်လီဒီခိၣ် သုတ်ခေါက်စၢသုတ်လမ်းလဖးယီၤ အာရကန် AA နီၤ ထၢၣ်ဒုးစၢၤဝံၤဂီၤ သုတ်ခေါက်စၢနီဘိ လၢပကိခၢၣ်နီၤ ကကဲထၢၣ်ဒုးစၢၤဝံၤနီၤအကြောင်း စဒိးစံးယၤကဲစၢ ကိးနံၤနီၤအကြောင်း AA လီၤဝံၤဒဲးလီၤ. မွဲ AA မၤန့ၢ်ဝံၤ အောင်လ လခၢၣ်စုခၢၣ်နီၤဒဲး ဧရာဝတီခၢၣ်စး ပှဲၤ 263 သုတ်လမ်းယီၤ သုတ်ခေါက်စၢနီၤ ကအၣ်မၤန့ၢ်ဝံၤအဂၤ ဃိဒီးမၤထၢၣ် စဒိးဂီၤ ခွဲးခါစူၤကဘၢယူၤ စုဝဲဃုနီၤအကြောင်း စဒိးစံးယၤစီၤလီၤနီၤအကြောင်း ပသ့ၣ်ယၤဘၣ်နီၤလီၤ. ဆၢသိး မကွ့ခၢၣ်နီၤ ငဖဲဝ့ၢ်ဒီး အၣ်ဝါ မဒၢလၢ်သူဖၢသးအောင်နီၤမွဲ AA ဒဲးသုတ်ခေါက်စၢသံ လါစနဝါရီ 27 သီနီၤ စဒိးစခါကဲစၢအကြောင်း ပသ့ၣ်ယၤဘၣ်ဒဲးလီၤ. ထီၣ်ကိးနီၤ စစ်တွေဝိတ်အနါယီၤ သုတ်ခေါက်စၢဒဲး AA သံ စဒိးစံးယၤကဲစၢကိးနံၤနီၤအကြောင်း ပသ့ၣ်ယၤဘၣ်နီၤလီၤ.